နၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တဟါညါအံၤ အဝဲယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤဘူၣ်သ့ၣ်တဖၣ်အမံၤအသၣ် တဘျုးတဘျုးဂၤညါနီၤ, တၢ်တနံၤညါအံၤန့ၣ် အဝဲဒၣ် တိခိၣ်တဒူၣ်နီၤ, တိခိၣ်တဒူၣ်န့ၣ် အဝဲအိၣ်လၢ Australia နီၤ, ဆှၢဃီၤဝဲဒၣ်စ့ခဲလၢာ်န့ၣ် အဝဲဒၣ် 238,028 ဘး နီၤ, ဒီး 61 စတၢ်, 61 စတၢ်ခါန့ၣ် တန့ၢ်ဘၣ်ဘၣ်နီၤ, ခဲလၢာ်န့ၣ် 238,028 ဘး, အဝဲအံၤန့ၣ် နီၤဖးလီၤဝဲဒၣ်ပှၤဆှၢဃီၤတၢ်န့ၣ် ခံဒူၣ်နီၤ, ဘၣ်ဆၣ်ဒီးတဆှၢဖှိၣ်ဝဲဒၣ်စ့န့ၣ် တပူၤဃီနီၤ, နီၤဖးလီၤဝဲဒၣ်ပှၤတိခိၣ်တဒူၣ်န့ၣ် အဝဲဒၣ် အမံၤဝဲဒၣ်လၢဖိဂ့ၤနီၤ, ဒီးအဒ့ခွါပကိးအမံၤလၢဖိလါအၢနီၤ, အကၠီန့ၣ်ဖိဂ့ၤ, အဒ့ခွါန့ၣ်ဖိလါအၢနီၤ, ပှၤခံဂၤအမံၤန့ၣ်ဖးသ့နီၤ, အဝဲဒၣ်ဆှၢဃီၤဝဲဒၣ်ခံဂၤန့ၣ်နီၤ, စ့န့ၣ် 177,008 ဘးနီၤ, 177,008 ဘး, အဝဲဒၣ်မၢလီၤဃာ်ယဲဒ်အံၤနီၤ, အစ့ 177,008 ဘးန့ၣ် တဲဝဲဒၣ် မၢမၤစၢၤပှၤသုးဖိလၢအက့ၢ်အဂီၤဟးဂူာ်ဟးဂီၤသ့ၣ်တဖၣ်န့ၣ် လွံၢ်ဂၤနီၤ, လွံၢ်ဂၤ တဂၤန့ၣ် ယဲၢ်ပီၢ်န့ၣ် လီၤလၢဝဲဒၣ်ဖဲန့ၣ်န့ၣ် 2 မၢနီၤ, 2 မၢဝံၤဘျီန့ၣ်နီၤ, မၢမၤစၢၤဝဲဒၣ်ပှၤဖှီၣ်ပှၤနးန့ၣ်ဒီးခံဖျၢၣ်နီၤ, ခံဖျၢၣ်န့ၣ် လီၤလၢဝဲဒၣ် 5 မၢနီၤ, လီၤလၢဝဲဒၣ် 5 မၢ, မ့ၢ်ဝံၤဘျီန့ၣ်နီၤ, အဝဲဒၣ်မၢပှ့ၤန့ၢ်ကဒီးပှၤဖှီၣ်ပှၤနးလၢအလိၣ်ဘၣ်ဘုဘ့ၣ်ဘုသးသ့ၣ်တဖၣ်န့ၣ် စ့ 8 မၢကဒီး, အဃိသတးဒီးတၢ် 8 မၢအံၤန့ၣ် ယဆိကမိၣ်သးလၢယကပာ်လဲၤပှ့ၤန့ၢ် ပှၤဒူဖိသဝီဖိသ့ၣ်တဖၣ်လၢအဝဲသုးခိၣ်ဘိခ့လ့ ပာ်ဖျါထီၣ်ဝဲဒၣ်လၢညါတဘျီန့ၣ်နီၤ, ဖဲယလဲၤဟ့ၣ်လီၤလၢညါတဘျီန့ၣ် 11 တဲာ်န့ၣ် ပကတဲတ့ၢ်မးလၢ အတဘၣ်ဂီၢ်ဒံးဘၣ်နီၤ, ဒီးလၢခံန့ၣ် ပှၤလဲၤမၤစၢၤတဘျီခံဘျီဒံး ဘၣ်ဆၣ်ဒီး သဝီန့ၣ် အိၣ်အဖျၢၣ်အါမးနီၤ, ပှၤသဝီဖိန့ၣ် အနီၣ်ဂံၢ်နီၣ်ဒွးအါမး ဒီးတယၢဘၣ် အဃိသတးဒီးန့ၣ်ဒီး တၢ် 8 မၢန့ၣ် ယဆိကမိၣ်သးလၢ ယကပာ်လဲၤပှ့ၤန့ၢ်က့ၤပှၤသဝီဖိလၢအလီၤဘၣ်တၢ်ကီတၢ်ခဲ လၢအဟဲက့ၤအိၣ်က့ၤဆိးကဒါက့ၤလၢအဟံၣ်အဃီဖဲန့ၣ်န့ၣ်နီၤ, တၢ် 8 မၢန့ၣ် ဖဲန့ၣ်ကဒီး အဃိသတးဒီးန့ၣ် လီၤလၢဝဲဒၣ်ခဲလၢာ်န့ၣ် 105 မၢနီၤ, 8 မၢ 5 မၢဒီး 2 မၢန့ၣ် ခဲဝဲဒၣ် 105 မၢတီတီနီၤ, ဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 27,008 ဘးန့ၣ် အဝဲဒၣ် ဖိဂ့ၤဒီးအဒ့ခွါဖိလါအၢန့ၣ်နီၤ, အဝဲဒၣ်ဟ့ၣ်လီၤယၤသိပှ့ၤချါပှ့ၤလၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤတိခိၣ်တဒူၣ်လၢအဆှၢဖှိၣ်ဝဲဒၣ်စ့နီၤ, ဒီးခံဒူၣ်တဒူၣ်လၢအဆှၢဖှိၣ်စ့တပူၤဃီဒီး ဖိဂ့ၤဒီးဖိလါအၢန့ၣ် ခံဒူၣ်တဒူၣ်န့ၣ် ပကိးဝဲဒၣ်အမံၤလၢတံန့ၢ်မူပၢ် ဒီးအသကိးတဂၤနီၤ, အသကိးတဂၤန့ၣ် ပကိးဝဲဒၣ်လၢ တံစဲထူပၢ်နီၤ, ခံဂၤနီၤ, တံန့ၢ်မူပၢ်တဂၤ တံစဲထူပၢ်တဂၤ ခံဂၤန့ၣ် ဆှၢဃီၤဝဲဒၣ်စ့လီၤလၢလၢစ့ယိၤန့ၣ် 8 မၢတပီၢ် 20 ဒီး 61 စတၢ်နီၤ, ဒ်သိးဒီးယတဲမုၢ်ကီၢ်န့ၣ်လီၤ, 61 စတၢ်ခါန့ၣ် တဒိးန့ၢ်ဘၣ်ဘၣ်, အခီပညီန့ၣ်ဒီးစ့န့ၣ် န့ၢ်ဘၣ်ဝဲထဲ 6 မၢတပီၢ်ဒီး 20 န့ၣ်လီၤ. ဒီးတံန့ၢ်မူပၢ်န့ၣ် အဝဲဒၣ်မၢလီၤဃာ်ယၤလၢစ့ 6 မၢတပီၢ် 20 န့ၣ် မၢမၤစၢၤပှၤသုးဖိလၢအက့ၢ်အဂီၤဘၣ်ဒိဟးဂူာ်ဟးဂီၤသ့ၣ်တဖၣ် တဂၤန့ၣ် ယဲၢ်ပီၢ်အဂၤ 10 နီၤ, အခီပညီအဂၤ 10 န့ၣ် ထီၣ်ဘးဝဲဒၣ် 5 မၢန့ၣ်လီၤ. အဝဲန့ၣ်တံန့ၢ်မူပၢ် အဝဲဒၣ်မၢလီၤဃာ်ယၤဒ်န့ၣ်နီၤ, အဝဲဒၣ်ဆှၢသကိးဝဲဒၣ်စ့အဒီသကိးခံဂၤန့ၣ်လီၤ. တံန့ၢ်မူပၢ်တဂၤ ဒီးတံစဲထူပၢ်တဂၤန့ၣ်လီၤ. အဝဲအံၤန့ၣ်မ့ၢ်ပှၤခံဒူၣ်တဒူၣ်နီၤ လၢအဆှၢဃီၤစ့လၢတၢ်တနံၤညါအံၤ, ဒီးအစ့န့ၣ်အိၣ်ပိၢ်က့ၤဝဲဒၣ် 1 မၢတပီၢ် 20 န့ၣ် တံန့ၢ်မူပၢ်မၢလီၤဝဲဒၣ်လၢ ဟ့ၣ်လီၤယၤ လၢသိပှ့ၤချါပှ့ၤလၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီးအဝဲန့ၣ် စံးဘျုးဘၣ် ပဒီပုၢ်ဝဲၢ်ခံဒူၣ်နီၤ လၢအဆှၢဃီၤစ့လၢ Australia တိခိၣ်တဒူၣ်န့ၣ် ဖိဂ့ၤ ဒီးဖိလါအၢ, ခံဒူၣ်တဒူၣ်န့ၣ် တံန့ၢ်မူပၢ်ဒီးတံစဲထူပၢ်နီၤ, အဃိသတးဒီးစံးဘျုးဘၣ်သုကိးဂၤဒဲးဒိၣ်မးန့ၣ်လီၤ. ဒီးအဝဲဒၣ် ဆူမဲာ်ညါတဂၤကဒီးန့ၣ် အဝဲဒၣ်ဆှၢဃီၤဝဲဒၣ်စ့န့ၣ် အံၤတဂၤအံၤန့ၣ် အဆှၢဃီၤစ့သၢဘျီလွံၢ်ဘျီလံနီၤ, တဘျီဘျီန့ၣ် အတဲလီၤအမံၤတမျိုးမျိုးလီၤ. အဆှၢဘုးတၢ်ဝဲတလါတဘျီ တလါတဘျီ တလါတဘျီ အတၢ်န့ၣ် 3 လါ 4 လါလံနီၤ. ဒီးတၢ်တဘျီညါစ့ၢ်ကီး အဝဲဒၣ်ယုၢ်လီၤကဒီးအမံၤလၢအသီတမျိုးနီၤ, ကိးဝဲဒၣ်အမံၤန့ၣ် Sun Moon Sky နီၤ, Sun Moon Sky. အဝဲဒၣ်ဆှၢဃီၤဝဲဒၣ်စ့ ခဲလၢာ်န့ၣ် 6 မၢတီတီလၢစ့ယိၤနီၤ, 6 မၢတီတီန့ၣ် အဝဲဒၣ် မၢလီၤဃာ်ယၤဒ်အံၤနီၤ, စ့ 6 မၢန့ၣ် တဲဝဲဒၣ် မၢလဲၤဟ့ၣ်လီၤ အမ့ၢ်လဲၤပှ့ၤန့ၢ်ဟုသးန့ၣ် ဃိးထၢၣ်, ဟုသးဃိးထၢၣ်န့ၣ် လၢသုးခိၣ်ဘိခ့လ့အတၢ်လီၢ်န့ၣ်လီၤ. တမ့ၢ်လၢပလဲၤဟ့ၣ်လီၤပှၤသုးဖိဘၣ်နီၤ, ပလဲၤဟ့ၣ်လီၤပှၤသဝီဖိ လၢအဟဲဃ့အီၣ်ပှၤသုးဖိအဘုသးတဲညီလိၤလိၤကကန့ၣ်မ့ၢ်နီၤ. ခါခါအံၤလၢပှၤသုးဖိဘၣ်ကွၢ်ထွဲဆိအီၤသ့ၣ်တဖၣ်န့ၣ်နီၤ, အဃိသတးဒီးန့ၣ်ဒီး န့ၢ်ဒီးဝဲဒၣ်ဘုသးပှ့ၤဖဲန့ၣ်န့ၣ်နီၤ, 4560, 4560, အဃိသတးဒီးန့ၣ်ဒီး အဝဲန့ၣ် အဝဲဒၣ်ဟ့ၣ်လီၤယၤတၢ်ကလုၢ်ကန့ၣ်နီၤ, တံစၣ်မူၣ်စကဲန့ၣ်, ဒီးမ့မ့ၢ်လၢအဂၤလွံၢ်ပီၢ်န့ၣ် မ့ၢ်လဲၤမၤစၢၤဝဲဒၣ် တၢ်မုၣ်ပှၢ်တဂၤဃီလၢယလဲၤဒိ video ယလဲၤဟ့ၣ်လီၤက့ၤခံပီၢ်, တဂၤဃီလၢအဖိသးဘံးတဂၤန့ၣ်နီၤ, အဝဲဒၣ် တံစၣ်မူၣ်စကဲန့ၣ် မၢလီၤဃာ်ယၤလၢမ့ၢ်လဲၤဟ့ၣ်လီၤလွံၢ်ပီၢ်, အဃိသတးဒီးအစ့န့ၣ် အိၣ်ပိၢ်က့ၤဝဲဒၣ် 140 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. ဟ့ၣ်လီၤယၤလၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. ဒီးမ့ၢ်ဝံၤဘျီန့ၣ် ဆူမဲာ်ညါတဂၤကဒီးန့ၣ် အံၤတဂၤအံၤန့ၣ် ပကိးဝဲဒၣ်အမံၤလၢ Dahlia Win, Dahlia Win, အဝဲဒၣ်အိၣ်ဝဲဒၣ်လၢ Brisbane လၢ Queensland လၢကီၢ် Australia, အမ့ၢ်ကီးလၢတိခိၣ်တဂၤ တံစၣ်မူၣ်စကဲန့ၣ် အဝဲဒၣ်အိၣ်ဝဲဒၣ်လၢ California လၢကီၢ်အမဲရကၤနီၤ, လၢကီၢ်အမဲရကၤ, ဆူမဲာ်ညါတဒူၣ်န့ၣ် ဖဲယကိးထီၣ်မံၤမ့ၢ်ကီးန့ၣ်နီၤ Dahlia Win အဝဲဒၣ်အိၣ်ဝဲဒၣ်လၢ Brisbane လၢ Queensland လၢ Australia အဝဲဒၣ်ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 2814 ဘး, 2814 ဘး န့ၣ် အဝဲဒၣ်မၢလီၤဃာ်ယၤလၢမ့ၢ်လဲၤဟ့ၣ်လီၤ ပှၤဖိသၣ်တဂၤဃီလၢအအိၣ်လၢတၢ်ဆါဟံၣ်နီၤ ဖဲမဲၢ်တီၢ်တၢ်ဆါဟံၣ်, မဲၢ်တီၢ် မဲၢ်ဆီး မဲၢ်တရံးန့ၣ်သ့ၣ်န့ၣ် မဲၢ်တီၢ် ယိၤကိးဒၣ်လၢထၣ်စီၤယါနီၤ, မ့ၢ်လဲၤဟ့ၣ်လီၤတၢ်ဖိသၣ်တဂၤအမိၢ်န့ၣ် 20000, ဟ့ၣ်လီၤ 20000, ကမ့ၢ်ဝဲဒၣ် တၢ်အီၣ်တၢ်အီပှ့ၤယါ ကသံၣ်ပှ့ၤယါ ဖိသၣ်တဂၤကိၣ်ပှ့ၤယါ, မ့ၢ်သူလၢဒူၣ်ဖိထၢဖိ အဝဲဒၣ်တၢ်မုၣ်ပှၢ်တဂၤန့ၣ် အဒူၣ်ဖိထၢဖိအဂီၢ်, ဒီးအစ့န့ၣ် အိၣ်ပိၢ်က့ၤဝဲဒၣ် 814 ဘး, အဝဲဒၣ်ဟ့ၣ်လီၤယၤ 814 ဘး လၢတၢ်လဲၤတၢ်က့ၤအဂီၢ်န့ၣ်လီၤ. ဒီးအကတၢၢ်တဒူၣ်န့ၣ် အဝဲဒၣ် သိအီၣ်နုာ်ဃီၤဝဲဒၣ်စ့လၢယ bank account န့ၣ် လိၤလိၤစ့ၢ်ကီးနီၤ, ခဲလၢာ်န့ၣ် 60000 တီတီနီၤ, အအံၤတဂၤအံၤန့ၣ် အဝဲဒၣ် အိၣ်ဝဲဒၣ်လၢ Melbourne နီၤ လၢ Australia စ့ၢ်ကီး, အဃိသတးဒီးတၢ်တနံၤညါပှၤဆှၢဃီၤစ့န့ၣ် Australia ခဲလၢာ်နီၤ, တမ့ၢ် Australia ဘၣ်တဂၤတံ အဝဲဒၣ် Sun Moon Sky န့ၣ်လီၤနီၤ. အအံၤတဂၤန့ၣ် ဆှၢဃီၤဝဲဒၣ်စ့ 60000 န့ၣ် အဝဲဒၣ် ပကိးအမံၤန့ၣ် ကိးဝဲဒၣ်လၢ တၢ်ဆိၣ်ဂ့ၤပၢ်နီၤ, တၢ်ဆိၣ်ဂ့ၤပၢ်န့ၣ် အမံၤလၢပှၤသ့ၣ်ညါအဂၤတဖျၢၣ်ကဒီးန့ၣ် ပကိးအမံၤလၢကၠီဖိခွါဒိၣ်နီၤ, ကၠီဖိခွါဒိၣ်န့ၣ် အဝဲဒၣ်အိၣ်ဝဲဒၣ်လၢ Melbourne လၢ Australia, ဒီးအဝဲဒၣ်မၢလီၤဃာ်ယၤအစ့ 60000 န့ၣ်နီၤ, မ့ၢ်ဟ့ၣ်လီၤမၤစၢၤဝဲဒၣ်တၢ်ဖိသၣ်တဂၤဃီလၢ ယဒိ video လၢအအိၣ်လၢတၢ်ဆါဟံၣ်တဂၤန့ၣ်လီၤ. 50000 နီၤ, 50000 မ့ၢ်ယလဲၤဟ့ၣ်လီၤမၤစၢၤ ဒီးအိၣ်ပိၢ်က့ၤဝဲဒၣ် 10000 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ပာ်ဖှိၣ်က့ၤစ့ လၢတၢ်ဖိသၣ်တဂၤန့ၣ်အဂီၢ်န့ၣ် စ့န့ၣ်ဒိးန့ၢ်ဘၣ်ဝဲဒၣ်လၢ တၢ်ဆိၣ်ဂ့ၤပၢ်န့ၣ် 50000, ဒိးန့ၢ်ဘၣ်ဝဲဒၣ်လၢ Dahlia Win န့ၣ် 20000 နီၤ, 5 6 70000, ဒီးဒိးန့ၢ်ဘၣ်စ့ၢ်ကီးဝဲဒၣ်လၢ တံ Sun Moon Sky အိၣ်န့ၣ် လွံၢ်ပီၢ်, အဃိသတးဒီး အဝဲဒၣ် တၢ်မုၣ်ပှၢ်တဂၤဒီးအဖိန့ၣ် ကန့ၢ်ဘၣ်ဝဲဒၣ်စ့ 704 ပီၢ်, 704 ပီၢ်န့ၣ်လီၤ. အဃိသတးဒီး ယကတဲအါထီၣ်တစဲးဖိနီၤ, ဖဲလၢယဂုာ်ကျဲးစၢးသုးကျဲၤလူၤသံကွၢ် သံဒီးဆဲးကျိးအဆၢကတီၢ်ခါ ဘၣ်ဃးဒီးစ့မၤဘူၣ်လၢဟဲဝဲနုာ်လၢတၢ်ဖိသၣ်တဂၤအမိၢ်အဂီၢ်န့ၣ် စ့ 704 ပီၢ်အံၤန့ၣ် ယသကိးလၢအအိၣ်ဘူးဖဲန့ၣ်တဂၤ ယမၢအလဲၤကွၢ်ကၠူၣ်န့ၢ်ယၤ အဝဲတဲဝဲဒၣ်လၢ အစံၣ်လီၤတၢ်ဆါဟံၣ်လံ တဲဝဲဒၣ်. အဃိသတးဒီးတၢ်ကွၢ်စးန့ၢ်ယၤ ဘၣ်ဆၣ်နာ်က့ဒီး ယတဲကျၢၤက့ၤပှၤစ့ကစၢ်သ့ၣ်တဖၣ်န့ၣ်လံနီၤ, လၢယသကိးဒီးယၤလၢဂီၤ ပကလဲၤဃုကွၢ်အီၤ, ပလဲၤဃုကွၢ်အီၤမ့ၢ်တဘၣ်ဘၣ်တခီန့ၣ် စ့ 704 ပီၢ်အံၤန့ၣ် ပကကျဲၤက့ၤလၢတၢ်မၤဘူၣ်အကျိၤအဂုၤအဂၤသ့ၣ်တဖၣ်, အဝဲအံၤန့ၣ် ယတဲဆိဘၣ်စၢၤကကအံၤ, ဒီးမ့မ့ၢ်လၢအဝဲဒၣ် ပှ့ၤန့ၢ်အဝဲဒၣ်ပှၤလၢ အဟဲက့ၤအိၣ်ကဒါက့ၤဆိးကဒါက့ၤလၢအကစၢ်တၢ်လီၢ်တၢ်ကျဲလၢသုးခိၣ်ဘိခ့လ့ ဘၣ်ကွၢ်ထွဲဆိဝဲဒၣ်သ့ၣ်တဖၣ်န့ၣ်ဒီး စ့န့ၣ် ပဒိးန့ၢ်ဘၣ်ဒၣ်လၢညါတိခိၣ်တဂၤန့ၣ် လၢယသကိးပကိးဝဲဒၣ်အမံၤလၢ Karen အဲၣ်ကီၢ်, အတၢ်တဂၤန့ၣ် ဟ့ၣ်ဝဲဒၣ် 10000, ခံဂၤတဂၤန့ၣ် ဖိဂ့ၤဒီးဖိလၢအၢလၢ Australia မၤစၢၤဝဲဒၣ် 80000, အဃိဒီးစ့န့ၣ် ပာ်ဖှိၣ်န့ၣ် န့ၢ်ဝဲဒၣ် 90000 လံ, ဒီး သၢဂၤတဂၤန့ၣ် အဝဲဒၣ်ပတံ Sun Moon Sky န့ၣ် မၤစၢၤကဒီးဝဲဒၣ် 4560 အဃိသတးဒီးန့ၣ် ဘုသးပှ့ၤလၢပကလဲၤပှ့ၤန့ၢ်ပှၤသ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ် 13560 လံန့ၣ်လီၤ. အဃိသတးဒီးန့ၣ်ဒီး ယအိၣ်ဒီးတၢ်တိာ် ယဆိကမိၣ်သးလၢ အစ့န့ၣ် ဝံသးစူၤ ပလိၣ်ဘၣ်ဘုသးခဲလၢာ်အတဲ 30 အတဲ 30 န့ၣ် အခီပညီကကၢကီၣ်လိာ်သးဒီးချံလၢပကဘၣ်ငါအီၤ တစဲးဖိ ချံဖးဒိၣ်မးနီၤ. အနီၢ်ကီၢ်ချံန့ၣ် ပမ့ၢ်ဘၣ်ငါန့ၣ် လဲၤတက့ၤန့ၣ် 50000 အဃိသတးဒီး ယဆိကမိၣ်သးလၢ 50000 ဒီး ယတီၣ်ဖျါထီၣ်တဘူၣ်ဘၣ်နီၤ. အိၣ်ဒၣ်တၢ်လၢယဆိကမိၣ်သးလၢ မ့ၢ်န့ၢ်ဘုသးထၢၣ် 30 န့ၣ် ကလီၤလၢဝဲဒၣ်စ့ 174,000 ပီၢ်, အခီပညီပစ့န့ၣ် လိၣ်ဒံးဝဲဒၣ် 50000 ဘျဲၣ်ဘျဲၣ် တစဲးတမှဲးညါဒံး. အဃိသတးဒီးန့ၣ်ဒီး မ့ၢ်န့ၢ်ထဲဘုသးပှ့ၤန့ၣ်ဘၣ်လီၤ. မ့မ့ၢ်လၢသိပှ့ၤန့ၣ် ယဆိကမိၣ်သးလၢ ယကဘၣ်ဟးကျဲၤကဒီးယသကိးလၢအိၣ်ဘူးဒီးယၤသ့ၣ်တဖၣ် အဃိသတးဒီး မ့ၢ်ယသကိးကလီၤမၢ်သဒၣ်ယၤသ့ၣ်ညါဘၣ် ယတဲယၤန့ၣ်နီၤ. အဃိသတးဒီးန့ၣ် ပလိၣ်ဒံးစ့ 50000 60000 ဒံးနီၤ ဒ်သိးဒီးကန့ၢ်ဝဲဒၣ်ဘုသးအထၢၣ် 30 အဂီၢ်န့ၣ်လီၤ. မ့ၢ်န့ၢ်ထီၣ်ဘးအထၢၣ် 30 န့ၣ် ယကဂုာ်ကျဲးစၢးကျဲၤလၢအချ့ကတၢၢ်အဆိကတၢၢ် ပကလဲၤဟ့ၣ်လီၤပှၤသ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါ ယတဲထီတစဲးဖိဘၣ်ဃးဒီးတၢ်မၤဘူၣ်မၤတီၢ်အဂ့ၢ်အကျိၤ ဘၣ်မနုၤဒ်လဲၣ် တၢ်ဘၣ်တဲမျိုးမ့ၢ်နီၤ တဲညီလိၤလိၤ တတဲဘၣ်တသ့ဘၣ်. တၢ်မၤစၢၤန့ၣ် ခဲခါန့ၣ် အကျိၤအိၣ်ဝဲဒၣ် တိခိၣ်တကျိၤန့ၣ် ဘုဘ့ၣ်ဘုသးလၢပကဘၣ်ပှ့ၤန့ၢ်ပှၤဘၣ်ကီဘၣ်ခဲ ပှၤလၢဟဲက့ၤအိၣ်ဟဲက့ၤဆိးလၢ အကစၢ်လီၢ်အကစၢ်ကျဲ ယတီၢ်ပာ်အတဲ 30 အဝဲန့ၣ်တၢတခါ ဒီးခံခါတခါန့ၣ် တၢ်မုၢ်ပှၢ်တဂၤဃီလၢ ယလဲၤဒိန့ၢ်အဂီၤလၢအအိၣ်လၢတၢ်ဆါဟံၣ်ပူၤဒီးအဖိတဂၤ အဝဲန့ၣ်ခံခါတခါ တၢ်မၤဘူၣ်အိၣ်လၢယစုပူၤခဲခါအံၤန့ၣ် မ့ၢ်ဝံၤဘျီန့ၣ် သၢခါတခါန့ၣ် အဝဲဒၣ် လၢပှၤဘၣ်ကီဘၣ်ခဲအဂီၢ် တဒၢးန့ၣ် 25,000 ပီၢ်န့ၣ် သၢခါတခါ ဒီးလွံၢ်ခါတခါန့ၣ် လၢပှၤသုးဖိလၢအက့ၢ်ဂီၤဟးဂီၤသ့ၣ်တဖၣ်အဂီၢ်ခဲလၢာ် 14 ဂၤ, 14 ဂၤန့ၣ် အဝဲဒၣ်လၢဂီၤန့ၣ် ယကလဲၤနီၤဝဲဒၣ် ယဲၢ်ဂၤတဒူၣ်ဒီးလွံၢ်ဂၤတဒူၣ်, အခီပညီန့ၣ် ကအိၣ်တ့ၢ်က့ၤဝဲဒၣ် ယဲၢ်ဂၤတဒူၣ်ဒံး, ယဲၢ်ဂၤတဒူၣ်န့ၣ် ယဆိကမိၣ်သးလၢ ယကလဲၤဟ့ၣ်လီၤစ့ၢ်ကီးလၢသုးခိၣ်ဘိၣ်ခ့လ့အတၢ်လီၢ်လီၤ. ပှၤသုးဖိဖဲန့ၣ်န့ၣ် အစုတူာ်ခီၣ်ကၢ်အိၣ်တနီၤစ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်တၢ်ပာ်ဖျါထီၣ် ဘၣ်ဃးဒီးကျိၣ်ဂ့ၢ်စ့ဂ့ၢ်လၢတဟါညါအံၤန့ၣ်လီၤ. မ့ၢ်သုကနၣ်မ့ၢ်သုခိၣ်နူာ်ကစူၣ်တစဲးဖိသ့ၣ်ညါဘၣ် ယဲဒၣ်အံၤယဘၣ်မၤစရီ ယဘၣ်ကွဲးနီၣ်ကွဲးဃါဂၤ ယခိၣ်နူာ်စူၣ်ယ့ၢ်လီၤ. ဘၣ်ဆၣ်နာ်က့ဒီး ကိးတဂ့ၤနီၤ သုကျိၣ်သုစ့တလီၤမၢ်နီတဘးဘၣ်. ပှၤမ့ၢ်တဟ့ၣ်ယၤခွဲးလၢအီၣ်ဘၣ်န့ၣ် အီၣ်တဘူၣ်ဘၣ်. မ့ၢ်ပှၤတဲလၢအီၣ်ဒီးအီလီၤ. ဘၣ်မတၤလဲၣ်တၢ်ယဘၣ်ဟးထီၣ်ယဘၣ်ဟးလီၤဒံး. တနံၤညါအံၤန့ၣ် ယဘၣ်လဲၤမၤက့ၤယကးခီၣ်ပၣ်ဒံး ယဟးဖဲမဟါတနံၤ ယကးခီၣ်ပၣ်ထူၣ်ဖျိန့ၢ်ယၤ. ယကးခီၣ်ပၣ်ထူၣ်ဖျိန့ၢ်ယၤဝံၤဘျီန့ၣ် လၢဂီၤန့ၣ် ယဆ့ကလၢာ်ထံး ယကဘၣ်လဲၤဆီတလဲက့ၤ တမ့ၢ်လဲၤလဲက့ၤလၢအသီတမ့ၢ်ဘၣ်နီၤ. အခီပညီအပၣ်လၢအမဲာ်ညါန့ၣ် ဘၣ်ဟဲက့ၤဆူလီၤအလီၢ်ခံ ယိၤတဲဝဲဒၣ်စလးမ့ၢ်နီၤ. ဘၣ်စလးဘၣ်မတၤလဲၣ် ကးခီၣ်ပၣ်အမဲာ်ညါန့ၣ် လၢအဝဲတက့ၢ်န့ၣ် အလီၤလူၤလံ အဃိသတးဒီးကဘၣ်လဲက့ၤအလီၢ်ကကန့ၣ်မ့ၢ်နီၤ. ဒ်သိးဒီးအဝဲဒၣ် ပှၤဘှီကါအဆဲန့ၣ် အဝဲဒၣ်မၢလီၤဃာ်ယၤအသိးနီၤ. တနၤညါအံၤန့ၣ် တဲထီလံ ဆိကမိၣ်သးလၢကမၤကတၢၢ်ဆိပာ်စၢၤပှၤအံၤလီၤနီၤ. စံးဘျုးဘၣ်သုကိးဂၤဒဲးလၢသုဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ် တၢ်ဘျုးလီၤ.